နံၤလၢအဂ့ၤ နံၤလၢအဂ့ၤ နမူတကိး, တနံၤညါအံၤအိၣ်ဒီးတၢ်ကစီၣ်, တမ့ၢ်တၢ်ကစီၣ်ဘၣ်ကဲ, အကဲတၢ်ကွဲးမး, တၢ်ကွဲးတခါန့ၣ် ယထံၣ်လၢယိၤတၢ်ကွဲးလီၤ. ယိၤတၢ်ကွဲး ပာ်ဖျါလၢဘၣ်ဃးဒီး พระเจ้าตากสินมหาราช ဒီးပှၤကညီအတၢ်ဘၣ်ထွဲဘၣ်ဃးလိာ်သး ပမ့ၢ်ကွၢ်လၢညါခါန့ၣ် ပှၤကညီန့ၣ် အဝဲမ့ၢ်ပှၤကညီလၢ အဝဲမ့ၢ်ကလုာ်ဒူၣ်လၢအိၣ်လၢထံဆၢကီၢ်ဆၢ, ဒီးအစိၤဖဲန့ၣ်အခါန့ၣ် ပယီၤသုးန့ၣ် ဆှၢထီၣ်သုးလၢထံဆၢကီၢ်ဆၢ ဒီးဟဲနုာ်ဝဲဒၣ်လၢဝ့ၢ်ဖးဒိၣ်အပူၤ ဒီးယိၤစီၤပၤန့ၣ် ထံၣ်ဝဲဒၣ်လၢပှၤကညီဒီး သူအီၣ်ဝဲဒၣ်သ့မး, ခီဖျိလၢပှၤကညီန့ၣ် နနာ်အီၣ်သ့ ခီဖျိလၢအသုအိၣ်လၢတၢ်လီၢ်တၢ်ကျဲဖဲန့ၣ်, ဒီးတၢ်လီၢ်ဖဲန့ၣ်ကဲပှၢ်ဒိၣ်, တၢ်ဃိသတးဒီးယိၤ အစီၤပၤသ့ၣ်တဖၣ်န့ၣ် ဆၢသၢအီၣ်ဝဲဒၣ်ပှၤကညီန့ၣ်လီၤ. ဖုဖးဂီၤ, ဖုဖးဂီၤန့ၣ် ယိၤတဲဝဲဒၣ် เป็นนักรบคู่กาย မး, တၢ်လၢ คู่กาย န့ၣ် ဒုးဒ်သိးသိး, အီၣ်ဒ်သိးသိး, မၤစၢၤဒ်သိးသိးမး. ဖုဖးဂီၤန့ၣ် ဒိးန့ၢ်ဘၣ်ဝဲဒၣ်လီၢ်လၤတခါလၢမ့ၢ်ဝဲဒၣ် นายด่านแม่ละเมา, တၢ်လၢ นายด่านแม่ละเมา တခါန့ၣ် အပတီၢ်ပာ်ထီၣ်ညါဖဲအစိၤဖဲန့ၣ်ခါန့ၣ်, ပှၤလၢဟ့ၣ်အီၤလီၢ်လၤတခါအံၤန့ၣ် မ့ၢ်ဝဲဒၣ် พระเจ้าตากสินมหาราช, ဖုဖးဂီၤဒီး พระเจ้าตากสินมหาราช န့ၣ် သ့ၣ်ညါလိာ်သးဖးယံာ်လံ. ပှၤခံဂၤန့ၣ် သ့ၣ်ညါလိာ်သးဖးယံာ်လံ. လၢ พระเจ้าตากสิน ကဲဒံး พระยาตาก လံ, တၢ်လၢ พระยาตาก န့ၣ် အပတီၢ်ဖုၣ်န့ၢ်ဒံးစီၤပၤဒံး. ဖုဖးဂီၤန့ၣ် ပှၤမၢအကွၢ်ထွဲတၢ်ဖဲထံဆၢကီၢ်ဆၢဖဲန့ၣ် ဖဲ ด่านแม่ละเมา, ด่านแม่ละเมา န့ၣ် ခဲခဲအံၤန့ၣ် ကဲဝဲဒၣ် အိၣ်ဝဲဒၣ်လၢမဲၢ်ဆီးအတၢ်ပၢ, အိၣ်လၢမဲၢ်ဆီးအတၢ်ပၢ, အစိၤဖဲန့ၣ်ခါန့ၣ် ပယီၤန့ၣ်ဆှၢထီၣ်သုး, ဒီးဖုဖးဂီၤန့ၣ် ကဘၣ်ကွၢ်ထွဲဝဲဒၣ်ထံဆၢကီၢ်ဆၢဖဲန့ၣ်, ဒီးအိၣ်ဝဲဒၣ်တနံၤ ပယီၤအသုးန့ၣ် ဆှၢထီၣ်ဝဲဒၣ်အသုးဒီဒူၣ်ဒီထၢ, ဒီးဖုဖးဂီၤန့ၣ် ဒိးန့ၢ်ဘၣ်တၢ်ကလုၢ်လၢကဘၣ်လဲၤခီၣ်ဆၢ, ဒီးဖုဖးဂီၤဒီးအပှၤန့ၣ်လဲၤလီၤခီၣ်ဆၢပယီၤသုး, ဒီးလၢခံန့ၣ် ဘၣ်ဟ့ၣ်လီၤကွံာ်အသးသမူဖဲန့ၣ်န့ၣ်လီၤ. ဒီးဖုဖးဂီၤတၢ်လီၢ်တၢ်ကျဲ ဒ်သိးယတဲပၠးနသုလီၤနီၤ, အိၣ်ဝဲဒၣ်လၢ จังหวัดตาก အပူၤလီၤ. ဒီးတၢ်လီၢ်တတီၤန့ၣ် ကိးဝဲဒၣ်လၢ ขุนพะวอ ศาลเจ้าพะวอ မ့ၢ်နမ့ၢ်လဲၤန့ၣ်, အိၣ်တနံၤယလဲၤဖဲယၤ ယလဲၤယထံၣ်, ယနၢ်ဟူဘၣ်ပှၤကညီအိးထီၣ်တၢ်သးဝံၣ်နၤ, တၢ်သးဝံၣ်တခါန့ၣ် အိၣ်န့ၣ်ပှၤကညီတၢ်သးဝံၣ်လဲၤလီၤအိးထီၣ်ဝဲဒၣ်န့ၣ်, ဘၣ်ဒီးဆိသးကအိးထီၣ်ဒုးကနၣ်ဖုဖးဂီၤအသိးနီၤ, လံတၢ်ဆိကမိၣ်မး, ဖုဖးဂီၤန့ၣ်ဒၣ်, ယိၤန့ၣ် ပာ်ဝဲဒၣ်လၢပှၤဒူပှၤဃိၤတဂၤညါနီၤ, ယိၤန့ၣ်ပာ်ဝဲဒၣ်ဖုဖးဂီၤန့ၣ် မ့ၢ်ပှၤဒူပှၤဃိၤ လၢဟ့ၣ်လီၤအသးသမူ လၢတၢ်ဒီသဒၢထံကီၢ်န့ၣ်လီၤ. ခံခါတခါန့ၣ် ဘၣ်ဃးလၢ ပှၤကညီသုးမုၢ်ဒိၣ်မုၢ်တၢ်ကပီၤ, ယိၤကိးဒ်န့ၣ်မး, กองกำลังกะเหรี่ยงส่องแสง အမူဒါဘၣ်မၤမတၤလဲၣ်, အမူဒါတၢတခါန့ၣ် ဘၣ်ဃးဒီးလၢ ဘၣ်ကွၢ်ထံဆၢကီၢ်ဆၢ, ပှၤကညီန့ၣ် လၢညါခါန့ၣ် ဖဲအအိၣ်လၢ ဒ်လဲၣ်လၢ กาญจนบุรี ဟဲလီၤလၢ จังหวัดตาก န့ၣ် ကအိၣ်ဒီးကစၢၢ်တဖျၢၣ်ယၤ ပှၤကိးဝဲလၢ တနီသရံး န့ၣ်, เทือกเขาตะนาวศรี န့ၣ်, ပှၤကညီလၢအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အိၣ်ဒီးသုးဖဲန့ၣ်မး, အသုးပာ်လီၤအသုးလၢယိၤကိးဝဲဒၣ် กองกำลัง န့ၣ်, ရဲၣ်လီၤအသးလၢထံဆၢကီၢ်ဆၢန့ၣ် ဒ်သိးကကဲတၢ်မဲာ်ချံ, ဒီးခီၣ်ဆၢပယီၤသုး, ဒီးပှၤကညီသုးန့ၣ် လၢအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် အကျၢၤဘၣ်ဃးတၢ်လီၢ်တၢ်ကျဲ, ဒီးယိၤအတၢ်ကွဲးန့ၣ် တဲဝဲဒၣ်ပှၤကညီသုးသ့ၣ်တဖၣ်န့ၣ် အခးချံဖျါသ့မးတဲဝဲဒၣ်, ပယီၤမ့ၢ်ဟဲထီၣ်န့ၣ် အါတက့ၢ်အကမၤဆူၣ်ပယီၤသုး, ဒ်သိးပယီၤသုးသ့ၣ်တဖၣ်န့ၣ် အနီၣ်ဂံၢ်သ့ၣ်တဖၣ်န့ၣ် အဂံၢ်အဘါမး ကလီၤစၢ်ဝဲဒၣ်, တၢ်လၢပယီၤသုးဟဲထီၣ်န့ၣ် တဘျီဘျီန့ၣ် တၢ်သုးန့ၣ်ကဟဲထီၣ်ကၠီၤဒီးတၢ်အီၣ်တၢ်အီမ့ၢ်ဧါ, လၢကလဲၤထီၣ်ဆှၢန့ၢ်ပယီၤသုးလၢတၢ်ကိးပူၤ ပှၤလၢ အဟဲထီၣ်လၢကျဲသ့ၣ်တဖၣ်န့ၣ် ပှၤကညီသုး လၢမ့ၢ်ဝဲဒၣ် กองกำลังส่องแสง ကညီသုးမုၢ်ဒိၣ်မုၢ်တၢ်ကပီၤန့ၣ် အိၣ်ခိးမၤတံာ်တာ်သုးလၢကျဲ, တၢ်ကွဲးဒီးဘၣ်ဒိပယီၤဖးန့ၣ်လီၤ. သၢခါတခါန့ၣ် ဘၣ်ဃးဒီးလၢလီၢ်လၤ, တၢ်လၢလီၢ်လၤသ့ၣ်တဖၣ်န့ၣ်ဒုး ယတဲဘၣ်တဝီလံ, ဘၣ်ဃးလၢ พระศรีสุวรรณคีรี သ့ၣ်တဖၣ်န့ၣ် ယိၤဟ့ၣ်လီၤအသုးန့ၣ် ခီဖျိလၢယိၤနာ်အီၣ်အသုး လၢ ပှၤကညီန့ၣ်မ့ၢ်ပှၤလၢ အအိၣ်ဒီးတၢ်တီတၢ်လိၤ, အတလံၣ်မၢ်ဘၣ်, အတီအလိၤဒီးအသရၣ်မး, ဒီးပမ့ၢ်ကွၢ်လၢ ခဲခဲအံၤန့ၣ်ဒၣ် ပှၤကညီန့ၣ် ယိၤအစီၤပၤတစိၤဘၣ်တစိၤန့ၣ် မၢလိာ်သးဒီးပှၤကညီကိးစိၤဒဲးလီၤ. ခီဖျိလၢပှၤကညီန့ၣ်နၢ်လိၤ, ဒီးတကးဒံးဘၣ် ပှၤကညီန့ၣ် မ့ၢ်စ့ၢ်ကီးကလုာ်ဒူၣ်တခါလၢ အတသးပ့ၤနီၣ်တၢ်ဘျုးတၢ်ဖှိၣ်ဘၣ်. လၢညါခါန့ၣ် ယိၤအစီၤပၤဟ့ၣ်လီၤအသုးလၢတၢ်ဖံးတၢ်မၤ, ဟ့ၣ်လီၤအသုးလၢတၢ်အိၣ်တၢ်ဆိးအလီၢ်, ဒီးယိၤအစီၤပၤန့ၣ် တမၤဆူၣ်အသုးဘၣ်. တၢ်ဃိသတးဒီးပှၤကညီန့ၣ် အဲၣ်ဝဲဒၣ်ယိၤစီၤပၤ, တီဝဲဒၣ်ဒီးယိၤစီၤပၤန့ၣ်လီၤ. အဝဲအံၤမ့ၢ်ဝဲတၢ်ဘၣ်ထိၣ်ဘၣ်ဃးလီၤလၢ ပကၠီၣ်တၢ်စံးမဟါရၣ် လၢ ဒီးပှၤကညီအတၢ်ဘၣ်ထိၣ်ဘၣ်ဃးလီၤဃာ်န့ၣ်လီၤ. တၢ်ဘျုး.